မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး Leadership and the Bible ဒီးပကမၤလိသကိး ဝံဃးကဲအတၢ်ကွဲးအံၤန့ၣ်လီၤ. ပဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အခဲအံၤပပၢၢ်တုၤလၢဝံဃးကဲအတၢ်ကဲခိၣ်ကဲနၢ်, လၢတၢ်ဟဲက့ၤဒီးဘှီထီၣ်က့ၤတၢ်လုၢ်ဟံၣ်, ဒီးလၢတၢ်န့ၣ်အဃိကစၢ်ယွၤဧၢ, အိၣ်ဒီးပှၤဆိၣ်ဂ့ၤက့ၤပှၤ, ပဝဲတနီၤပဘၣ်သူၣ်ထီၣ်ဘှီထီၣ်က့ၤတၢ်ကရၢကရိ, ပဝဲတနီၤပဘၣ်သူၣ်ထီၣ်ဘှီထီၣ်က့ၤ သူၣ်လၢသးအတၢ်အိၣ်သး, ပဝဲတနီၤဒီးပဘၣ်သူၣ်ထီၣ်ဘှီထီၣ်နီၢ်ခိအတၢ်သူၣ်ထီၣ်သ့ၣ်တဖၣ် ကစၢ်ယွၤကအိၣ်ဒီးပှၤဆိၣ်ဂ့ၤက့ၤပှၤ, ပဃ့သးနၤခဲလၢာ် ပစံးဘျုးနၤထဲနဖိယ့ၣ်ၡူးခရံာ်အမံၤအဃိလီၤ. ပၢ်မူစီဆှံယွၤပကစၢ်ဧၢ, အၤမ့ၣ်. ပထီလီၤ လံာ်တဘ့ၣ်ဘၣ်တဘ့ၣ်အခိၣ်တီန့ၣ်လီၤ. အခဲအံၤဒ်ဒီး ဝံဃးကဲဒ်ဒီး အဝဲမ့ၢ်ဝဲဒၣ်လံာ် 33 ဘ့ၣ်တဘ့ၣ်, ဒီးလၢ 1 စီၤပၤ 2 စီၤပၤန့ၣ် အဝဲမ့ၢ်ဝဲဒၣ်လံာ်တဘ့ၣ်ဃီလီၤ. ဒီးဝံဃးကဲဒ်ဒီး အဝဲမ့ၢ်ဝဲဒၣ်ပှၤကွဲးလံာ်န့ၣ် မ့ၢ်ဒၣ်ဝံဃးကဲလီၤ. အဝဲမ့ၢ်ဝံ လၢစီၤစရူၤဘၤဘ့လး အဝဲမ့ၢ်ပဒိၣ်ဒီး စီၤယိၤၡူ ဒီးအဝဲသ့ၣ်တဖၣ်န့ၣ် ဟဲက့ၤဒီးသူၣ်ထီၣ်ဘှီထီၣ်က့ၤ ဝ့ၢ်ယရူၤၡလ့ၣ်အဆၢကတီၢ်အံၤန့ၣ်လီၤ. စီၤစရူၤဘၤဘ့လးအဆၢကတီၢ်ဝဲန့ၣ်န့ၣ် ပှၤယူဒၤဖိသ့ၣ်တဖၣ်က့ၤဆူယရူၤၡလ့ၣ်, ဒီးအဝဲန့ၣ်မ့ၢ်ဝဲဒၣ်စီၤပၤကိရ့ၣ် ဖျါခးနး 536 အတၢ်ပျဲအဝဲသ့ၣ်တဖၣ် ဒ်သိးဒီးကဟဲက့ၤ ဒီးကမၤဝံၤက့ၤတၢ်ဖံးတၢ်မၤသ့ၣ်တဖၣ်, တၢ်သူၣ်ထီၣ်ဘှီထီၣ်သ့ၣ်တဖၣ်အံၤန့ၣ်လီၤ. ကစၢ်ယွၤသူဝဲဒၣ် အခီပညီန့ၣ် motivation, အခီပညီန့ၣ် ကစၢ်ယွၤမၤပှဲၤအသး ဒ်သိးဒီးအဝဲသ့ၣ်ကက့ၤဒီးသူၣ်ထီၣ်ဘှီထီၣ်တၢ်လီၤ. တၢ်ဖိတၢ်လံၤ တၢ်ပီးတၢ်လီ တၢ်ကရၢကရိ လီၤတံၢ်လီၤဆဲးလၢအဝဲသ့ၣ်တဖၣ်ကဖံးထီၣ်ဖီၣ်ထီၣ် မၤထီၣ်တၢ်န့ၣ်တအိၣ်ဘၣ်. ဘၣ်ဆၣ်က့န့ၣ်ဒီးအိၣ်ဒၣ်ခိၣ်နၢ်အခိၣ်သ့ၣ် leadership roots န့ၣ် လၢအဝဲသ့ၣ်ကဟဲက့ၤဒီးတီခိၣ်ရိၣ်မဲတၢ်အဂီၢ်အံၤန့ၣ်လီၤ. လံာ်တဘ့ၣ်အံၤ အတၢ်ကလုၢ်ထူအီၤန့ၣ်န့ၣ် အိၣ်ဝဲဒၣ်ဖဲအဆၢဒိၣ် 1 အဆၢဖိ 4 လီၤ. စံးဝဲဒၣ်လၢ သုအိၣ်သုဆိးလၢဟံၣ်အိၣ်ဒီးအသ့ၣ်ဘ့ၣ်ဘၣ်, လၢဟံၣ်ခိၣ်လၢညါခီ, ဒီးဟံၣ်တဖျၢၣ်အံၤအိၣ်သယုၢ်န့ၣ် မ့ၢ်အကတီၢ်ဘၣ်စ့ၢ်ကီးဧါ. အဝဲန့ၣ်မ့ၢ်ဝဲဒၣ်ကစၢ်ယွၤအကလုၢ် လၢအကတိၤတၢ်ဒီးအဝဲသ့ၣ်, ဒီးဝံအီၤန့ၣ်တဲဒၣ်လၢသုအိၣ်ဒီးဟံၣ်အိၣ်ဃီအိၣ်န့ၣ်ဂ့ၤလီၤ. ဘၣ်ဆၣ်က့အီၤန့ၣ်ဒီး တၢ်လုၢ်ဟံၣ်အံၤန့ၣ်အိၣ်သယုၢ်, တဘၣ်တၢ်မၤဝံၤက့ၤအီၤန့ၣ် မ့ၢ်အဘၣ်စ့ၢ်ကီးဧါ. အဝဲအံၤန့ၣ် ပမ့ၢ်ကိးလၢ တၢ်ကဲခိၣ်ကဲနၢ်အကျိၤအကျဲဒ်ဒီး အဝဲမ့ၢ်ဝဲဒၣ် consideration function လီၤ. ပဘၣ်ဆိကမိၣ်ကွၢ်ထံက့ၤ ပတၢ်အိၣ်မူအတၢ်အိၣ်အသးဒ်လဲၣ်, ဒီးကစၢ်ယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအိၣ်အသးဒ်လဲၣ်, ကဲတၢ်လုၢ်ဟံၣ်အံၤန့ၣ်အိၣ်သယုၢ် လီၤမုၢ်လီၤပီၢ်, ဒီးပှၤဂီၢ်မုၢ်ဆၢလၢအဟဲက့ၤဒ်ဒီး အဝဲသ့ၣ်တဖၣ်န့ၣ် သူၣ်ထီၣ်ဘှီထီၣ်က့ၤအဟံၣ်အဃိသတးန့ၣ်ဒီး မ့ၢ်အဘၣ်စ့ၢ်ကီးဧါ. အဝဲန့ၣ်မ့ၢ်တၢ်ကလုၢ်ထူလီၤ. လံာ်တဘ့ၣ်အံၤ အဆၢဒိၣ် 1 အဆၢဖိ 1 ပလၢ 15 န့ၣ်န့ၣ် ယွၤအတၢ်မၤတၢ်သူၣ်ထီၣ်ဘှီထီၣ်အံၤန့ၣ်န့ၣ် ဘၣ်တၢ်အိၣ်ယံာ်သး delay သးလီၤ. အဆၢဒိၣ် 2 အီၤန့ၣ်န့ၣ် အဝဲတဲဒၣ်လၢ တၢ်သးဟးဂီၤန့ၣ် အိၣ်ဝဲဒၣ်လၢတၢ်မၤအပူၤလီၤ. အဆၢဒိၣ် 3 န့ၣ် တဲဒၣ်လၢ လိၣ်ဘၣ်ဝဲဒၣ် တၢ်သူၣ်စူၤသးစူၤ, တၢ်မၤသပှၢ်ပှၢ်လၢတၢ်သးစူၤအပူၤ, အဝဲအဆၢဒိၣ် 2 အဆၢဖိ 10 ပတုၤလၢ 19, ဒီးအဆၢဒိၣ် တၢ်ဂ့ၢ်လွံၢ်မံၤတမံၤအီၤန့ၣ်န့ၣ် တၢ်စိတၢ်ကမီၤ လိၣ်ဘၣ်ဝဲဒၣ်တၢ်စိတၢ်ကမီၤ လၢတၢ်မၤအဂီၢ်အံၤန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဝံဃးကဲန့ၣ်န့ၣ် အဝဲမ့ၢ်ပှၤတဂၤလၢ inspirational leadership မ့ၢ်ခိၣ်နၢ်တဂၤလၢ အမၤဆူၣ်ထီၣ် မၤအဟ့ၣ်စိဟ့ၣ်ကမီၤ ပှၤဂၤလၢပှၤဂၤကမၤတၢ်အဂီၢ်လီၤ. အဝဲန့ၣ် တၢ်ဟ့ၣ်စိဟ့ၣ်ကမီၤန့ၣ် ဟဲဒၣ်လၢယွၤအကလုၢ်ကထါလီၤ. Word from God လီၤ. ဒီးတၢ်ဟ့ၣ်စိဟ့ၣ်ကမီၤဝဲန့ၣ်န့ၣ် မ့ၢ်တၢ်ကမၤလၢပှဲၤက့ၤ completion the task Disencouragement, တၢ်လၢတၢ်သးဟးဂီၤန့ၣ် နမ့ၢ်ဒိးန့ၢ်ဘၣ်က့ၤတၢ်စိတၢ်ကမီၤဒီး နသးဆူၣ်ထီၣ်က့ၤလီၤ. အဝဲဒၣ်လိၣ်ဘၣ်ဝဲဒၣ်တၢ်ဂံၢ်တၢ်ဘါ လၢကဟဲလၢ strength from God လီၤ. တၢ်ဂံၢ်တၢ်ဘါလၢကဟဲလၢကစၢ်ယွၤအအိၣ်အံၤန့ၣ်လီၤ. လံာ်တဘ့ၣ်အံၤအတၢ်တိာ်အီၤန့ၣ်န့ၣ် မ့ၢ်ဒ်သိးဒီး ကမၤဆူၣ်ထီၣ်ပှၤဂီၢ်မုၢ် လၢအခီပညီန့ၣ် ကသူၣ်ထီၣ်က့ၤတၢ်လုၢ်ဟံၣ်, ဒီးခံခါတခါန့ၣ်န့ၣ် ခိၣ်နၢ် ကဘၣ်မ့ၢ်ခိၣ်နၢ်လၢအထံၣ်တၢ် လၢကဒုးဆူၣ်ထီၣ်က့ၤပှၤဂီၢ်မုၢ်အသးလီၤ. ဒီးအဝဲပာ်ဖျါထီၣ်ဝဲဒၣ်တၢ်ဆၢကတီၢ် ကစၢ်ယွၤန့ၣ် အတၢ်ဆၢကတီၢ်န့ၣ် ဘၣ်တၢ်တနဲၣ်နဲၣ်လီၤ. ဖဲကစၢ်ယွၤအဲၣ်ဒိးလၢနကမၤတၢ် နအိၣ်ယံၤအိၣ်ထၢ တၢ်တကဲထီၣ်လိၣ်ထီၣ်ဘၣ်ဆၣ်က့န့ၣ်ဒီး ဖဲကစၢ်ယွၤမၢနၤ လၢနကမၤတၢ်အဂီၢ်အံၤန့ၣ် အဝဲန့ၣ် timeless and appropriate, appropriateness of God's revelation အခီပညီ ကစၢ်ယွၤမ့ၢ်မၢနၤန့ၣ် အခီပညီန့ၣ် နဆၢနကတီၢ်ဘၣ်ဝဲကြၢးဝဲဒၣ်တနဲၣ်နဲၣ်လီၤ. အဝဲန့ၣ်မ့ၢ်ဒၣ်တၢ်မၤဆူၣ်ထီၣ်ပှၤဂီၢ်မုၢ်, တၢ်ဂီၢ်မုၢ် လၢတၢ်ကီတၢ်ခဲအဆၢကတီၢ် ခ့ခါအဆၢကတီၢ်န့ၣ် လၢတၢ်ကီတၢ်ခဲအဆၢကတီၢ်န့ၣ်န့ၣ် အဝဲသ့ၣ်တဖၣ်န့ၣ် ကအိၣ်ဒီးတၢ်သူၣ်ဆူၣ်သးဆူၣ်အဂီၢ်အံၤန့ၣ်လီၤ. အဝဲဒၣ်မ့ၢ်ဒၣ်တၢ်ကတိၤလၢညါသ့ၣ်တဖၣ် ဒီးအဝဲပမ့ၢ်လဲၤလၢ leadership lessons နီၤ, ခိၣ်နၢ်အတၢ်မၤလိအီၤန့ၣ်န့ၣ် တၢတမံၤန့ၣ်န့ၣ် leadership lessons တၢတမံၤ task oriented leadership တၢ်လၢပကဲခိၣ်ကဲနၢ်န့ၣ် ပ task ပတၢ်မၤအိၣ်ခံမံၤ, တၢတမံၤအံၤန့ၣ်မ့ၢ်ဝဲဒၣ် relational, relationship အခီပညီန့ၣ်န့ၣ် communication oriented people, relationship oriented, အဝဲဒၣ် task oriented, task oriented အဝဲန့ၣ် task oriented leadership အဃိန့ၣ် တၢ်မၤလၢကစၢ်ယွၤမၢနမၤဝဲန့ၣ် နကဘၣ်မၤအီၤတၢ်အဝံၤလီၤ. တၢ်ကီတၢ်ခဲအိၣ်ဒ်လဲၣ်, အခီပညီပှၤဂီၢ်မုၢ် အသူၣ်တဆူၣ်အသးတဆူၣ်အိၣ်ဒ်လဲၣ် ဘၣ်ဆၣ်က့န့ၣ်ဒီး နကဘၣ်ဂဲၤလိာ်သပှၢ်ပှၢ် အဝဲ task oriented လၢညါခီ ပသူၣ်ထီၣ်ဘှီထီၣ် friendship အကလီၢ် 40000 အခ့အခါဆၢကတီၢ်န့ၣ် အဝဲမ့ၢ်ကစၢ်ယွၤမၢပမၤလီၤ. ဖုသရၣ်ဒိၣ် Waldo န့ၣ် နကွၢ်က့ၤဒူဖိသဝီဖိတၢ်အိၣ်ဖှိၣ်ဖိ လၢအကလီၢ် 40000 တၢ်လၢညါခီယနုာ်လီၤမၤတၢ်လၢကီၢ်တကူၣ် အခီပညီဒ်ပှၤဟ့ၣ်ကူၣ်တၢ်အသိးဧါ ဒီးပှၤဃုထၢထီၣ်ယၤအခါန့ၣ် တိၢ် 1000, 2000 လၢနကပာ်ဖှိၣ်ဒီးနကသူၣ်ထီၣ်ဘှီထီၣ်တၢ်အဂီၢ်ဒီး တညီ, တၢ်သူၣ်ထီၣ်ဆဲန့ၣ်အိၣ်ဒၣ်ဒ်န့ၣ်, ဒီးနဲၣ်ရွဲၣ်အိၣ်တၢ်အဟံၣ်မ့ၢ်ဂ့ၤန့ၣ် အိၣ်ဒၣ်ဒ်န့ၣ်လီၤ. ဒီးဘၣ်ထဲးဂံၢ်ထဲးဘါဒီးမၤသကိးနီၢ်နီၢ်လီၤ. ဒီးလၢနဲၣ်ရွဲၣ်အဟံၣ်အဖီလာ်ဝဲန့ၣ်န့ၣ် အဝဲပှၤလဲၤမၤ ဘၣ်ပှၤသုးတၢ်သွၣ်ခိၣ်ဘၣ်, ဒီးဖဲန့ၣ်အခါန့ၣ် စၣ်ကၠီန့ၣ်န့ၣ် အဝဲကီၢ်တကူၣ်ခရံာ်ဖိတၢ်ပှၤလဲၤသုးတၢ်သွၣ်ခိၣ်ဝဲန့ၣ် လၢာ်ယဲန့ၣ်န့ၣ် ပှၤခူၣ်လီၤယ့ၤဒီး ပှၤဟဲက့ၤဘှီလီၤယ့ၤ လၢတၢ်ဖးလၢ်ဖိန့ၣ်တစဲး. အဃိသတးန့ၣ် ပတၢ်လဲၤခီဖျိအိၣ်လၢ task န့ၣ် တမ့ၢ်တၢ်လၢအညီ, ကျိၣ်အိၣ်စ့အိၣ်တအိၣ် တၢ်ဖံးသကိးမၤသကိးတအိၣ်, အိၣ်ဒၣ်ထဲဒၣ်တၢ်ကီတၢ်ခဲ တၢ်တမံၤတံာ်တာ် task oriented leadership အဂီၢ်န့ၣ် တမ့ၢ်တၢ်လၢအညီ, ဒီးဘၣ်ဆၣ်မိၣ်န့ၣ်ဒီး အခဲအံၤဒ်ဒီး အဝဲကစၢ်ယွၤမၢဝဲဒၣ် စီၤစဃဲ အဝဲဒၣ်ကဟဲဒီးမၤဝံၤက့ၤတၢ်မၤ, ဒီးပတဲလၢခိၣ်နၢ်အတၢ်မၤခံမံၤတမံၤန့ၣ် relational, relationship oriented, တၢ်မၤမ့ၢ်တဝံၤအတၢ်တအိၣ်, အဝဲတၢ်ဘၣ်ထွဲလိာ်သကိးသး မ့ၢ်မုာ်မ့ၢ်ခုၣ်, တၢ်ဘၣ်ထွဲလိာ်သကိးသး ပတဲလၢညါခီ ပကသူၣ်ထီၣ် တၢ်အိၣ်ဖှိၣ် 2010 နံၣ်, တၢ်အိၣ်ဖှိၣ်ကပှဲၤထီၣ် 2010 ဖှိၣ်, ပမ့ၢ်ကွၢ်လၢ task oriented န့ၣ် အဝဲပမၤအီၤတထီၣ်ဘး, ပမၤအီၤထီၣ်ဘးဒၣ်တဝာ်ဘျဲၣ်, ဒီးတၢ်မၢလီၤသ့ၣ်တဖၣ်န့ၣ် စှၤအိၣ်အဃိသတးန့ၣ်ဒီး ပတဲလၢပမၤဝံၤ 80 မျးကယၤ, ဘၣ်ဆၣ်က့န့ၣ်ဒီး ဒ်တၢ်ပာ်လီၤအီၤလၢပကမၤအနီၣ်ဂံၢ်နီၣ်ဖီအသိးန့ၣ်ဒီး တထီၣ်ဘး, ဘၣ်ဆၣ်က့န့ၣ်ဒီး cohesion ပမၤသကိးတၢ်မုာ် ဒီးကီၢ်ဒီးတၢ်အိၣ်ဖှိၣ်ဒီး ပှၤတၢ်မၢဖိဒီးပှၤမၤကစၢ်တၢ်ခဲလၢာ်န့ၣ် မ့ၢ်တၢ်လၢအမုာ်အဃိသတးန့ၣ် အဝဲအံၤန့ၣ် relationship လီၤ. Relational oriented leadership အဝဲန့ၣ် ပလဲၤဒ်န့ၣ်အသိး အဃိသတးန့ၣ်န့ၣ်ဒီး အခဲအံၤဒ်ဒီး တၢ်မၤလိတၢတမံၤန့ၣ်န့ၣ် မ့ၢ်ဝဲဒၣ် task oriented leadership လီၤ. အခဲအံၤပတဲလၢပကကွဲးဝံက့ၤ တၢ်သိၣ်လိသ့ၣ်တဖၣ် အဝဲ task oriented ပကွၢ်က့ၤအီၤန့ၣ် တဘျီတခီၣ်န့ၣ် ပှၤကွၢ်တၢ်အါ, တဘျီတခီၣ်န့ၣ် ပှၤကွၢ်တၢ်တသ့အိၣ်, ဘၣ်ဆၣ်မ်န့ၣ် ပဘၣ်မၤလီၤ အဝဲ task oriented ဒီးအခီဘၣ်န့ၣ် ပအဲၣ်ဒိးပာ်တ့ၢ် အခီပညီန့ၣ် Clinton ကွဲးဒံးက leadership and the Bible တၢ်လၢတၢ်ကဲခိၣ်ကဲနၢ်န့ၣ် အိၣ်ဒၣ်လၢလံာ်စီဆှံအညါပူၤလီၤ. အဃိသတးန့ၣ်န့ၣ် ပလဲၤဒၣ်လၢ task oriented တဘျီဘျီ, ဒီးတဘျီတခီၣ်ဒီး ပဘၣ်လဲၤလၢ relationship oriented leadership အံၤန့ၣ်လီၤ. ဒီးတၢ်မၤလိခံမံၤတမံၤန့ၣ် inspirational leadership တၢ်လၢနကဲခိၣ်ကဲနၢ်န့ၣ် အခီပညီန့ၣ် နကဘၣ်မၤဆူၣ်ထီၣ် inspire အခီ ပှၤကွၢ်နၤတဘျီဃီန့ၣ်ဒီး အခီပညီ ပှၤသူၣ်ဆူၣ်သးဆူၣ် သူၣ်ဂဲၤသးဂဲၤ အဲၣ်ဒိးဖံးသကိး မၤသကိး လဲၤသကိး ဒ်န့ၣ်စ့ၢ် အဝဲပကိးလၢ လဲၤတၢ်လၢတၢ်တီတၢ်လိၤ တၢ်ဂ့ၤတၢ်ဝါ အဃိသတးန့ၣ် ပှၤမိၢ်ပိာ်သးအခံဘၣ် ပကစၢ်သးဘိယ့ၣ်ၡူးခရံာ် အဝဲမၤတၢ်သးခုကစီၣ်အခါဒီး ပှၤအဲၣ်ဒိးအဝဲန့ၣ် inspiration ပှၤလဲၤပှၤပိာ်အခံ ပှၤဒိကနၣ်အီၤ ပှၤထံၣ်ဘၣ်တၢ်လီၤလးသ့ၣ်တဖၣ်ဒီး အဝဲပှၤအသူၣ်ဆူၣ်သးဆူၣ် အဝဲစ့ၢ်န့ၣ် ပကိးလၢ inspirational leadership လီၤ. အဝဲန့ၣ်မ့ၢ်ဝံတဂၤ လၢအမၤဆူၣ်ထီၣ်ခိၣ်နၢ်သ့ၣ်တဖၣ်အသးလီၤ. ဒီးတၢ်မၤလိသၢမံၤတမံၤန့ၣ် မ့ၢ်ဝဲဒၣ် team work လီၤ. Team work ခီန့ၣ်န့ၣ် အဝဲအံၤန့ၣ်န့ၣ် အခီပမၤသကိးတၢ်ဒီတဖုညါ ပှၤလၢအသူၣ်ထီၣ်ဘှီထီၣ်တၢ် ဒီးပှၤလၢအအံးထွဲကွၢ်ထွဲတၢ် ပှၤလၢအကတဲာ်ကတီၤ တၢ်အီၣ်တၢ်အီ တၢ်ဘံၣ်တၢ်ဘၢ အဝဲစ့ၢ်န့ၣ်န့ၣ် ဘၣ်မၤသကိးဝဲလီၤ. ဒီးအဝဲတၢ်မၤလိသၢမံၤတမံၤ ဒီးတၢ်မၤလိလွံၢ်မံၤတမံၤန့ၣ်မ့ၢ်ဝဲဒၣ် influence means နကဒိးဘၢပှၤမီၢ်ဒ်သိးဒီးပှၤကသးဆူၣ် ပှၤကသူၣ်အိၣ်သးအိၣ်တၢ် လၢကျဲဒ်လဲၣ် အဝဲ influence means နီၤ အခီပညီတၢ်ဒိးဘၢတၢ်အကျဲအကပီၤန့ၣ်န့ၣ် အဝဲအံၤန့ၣ်တဲဒၣ်လၢ တၢ်ကတိၤလၢအဟဲလၢကစၢ်ယွၤအအိၣ်န့ၣ်နီၤ နကဘၣ်ဒိးဘၢပှၤမီၢ်ခီဖျိတၢ်ကတိၤလၢအဟဲလၢကစၢ်ယွၤအအိၣ် တၢ်ထံၣ်လၢအဟဲလၢကစၢ်ယွၤအအိၣ် လၢအဘၣ်ဘျီးဘၣ်ဒါ ဘၣ်လီၢ်ဘၣ်စး ကြၢးဝံၤကြၢးမၤ ကြၢးကဲထီၣ်လိၣ်ထီၣ် ဒ်ကစၢ်ယွၤအခီပညီန့ၣ် သိၣ်လိနၤအသိး ပာ်ဖျါထီၣ်နၤအသိး ဒီးနကဘၣ်လဲၤလၢသူၣ်ဂ့ၢ်သးကျိၤ leadership authority အပူၤအံၤန့ၣ်လီၤ. Influence means န့ၣ် အခီပညီန့ၣ် နကဒိးဘၢပှၤမီၢ်အဂီၢ်န့ၣ် သူၣ်ဂ့ၢ်သးကျိၤအတၢ်န့ၢ်စိန့ၢ်ကမီၤ တၢ်ထံၣ်အတၢ်န့ၢ်စိန့ၢ်ကမီၤ ဒီးတၢ်သူၣ်ဆူၣ်သးဆူၣ် အဝဲစ့ၢ်န့ၣ်ကဘၣ်မ့ၢ်တၢ်လၢ အိၣ်သူၣ်လီၤသးလၢခိၣ်နၢ်အပူၤလီၤ. ဒီး leadership lesson လွံၢ်မ့ၢ်ဝဲဒၣ် four stages, four stages အခီပညီန့ၣ်န့ၣ် တၢ်ကဲခိၣ်ကဲနၢ်အပူၤန့ၣ် ပဘၣ်ပာ်သူၣ်ပာ်သးလၢအပတီၢ်အိၣ်ဝဲလွံၢ်ခါ လၢလံာ်ဃၣ်ကဲအပူၤန့ၣ် တၢတခါန့ၣ်မ့ၢ်ဝဲဒၣ် the task delay နီၤ the task delay တၢ်မၤန့ၣ် အခီပညီန့ၣ် ယံာ်ဝဲဒၣ် အိၣ်ယံာ်ဝဲဒၣ် ဒီးအဝဲန့ၣ်မ့ၢ်ကွၢ်ဒ်ဒီး တၢ်ဆၢကတီၢ်ဒီးတၢ်မၤအသးအဝဲစ့ၢ်န့ၣ်နီၤ the task delay, getting the task initiated, timing is critical အခီပညီန့ၣ်န့ၣ် တၢ်မၤန့ၣ်အိၣ်ယံာ်အသး အဃိသတးတၢ်ဆၢကတီၢ် လၢနကစးထီၣ်နကမၤအီၤ အဝဲန့ၣ်မ့ၢ်တၢ်လၢအရ့ဒိၣ်ဝဲလီၤ. ဒီးခံမံၤတမံၤန့ၣ် အဝဲတဲ discouragement တၢ်သးဟးဂီၤ တၢ်လၢတၢ်မၤန့ၣ် နကမၤအီၤန့ၣ် တမ့ၢ်တၢ်လၢအညီ, နကက့ၤမၤတၢ်တခါခါဒီး တၢ်ပှ့ၤတၢ်ကလံၤဘၣ်ကဂ့ၤဧါ, နကက့ၤမၤဒီးတၢ်ဃုာ်တၢ်ဘျၣ်ကအိၣ်ဧါ, တၢ်ကဲထီၣ်လိၣ်ထီၣ်ဧါ, မ့ၢ်ကဲထီၣ်လိၣ်ထီၣ်ဒီး လၢညါပက့ၤသူၣ်တၢ်ဖျးတၢ်အခါန့ၣ် နဆါအီၤဘၣ်ကန့ၢ်ဧါ, အဝဲစ့ၢ်န့ၣ်ဒီး အဝဲတၢ်သူၣ်ဟးဂီၤ တၢ်သးဟးဂီၤ လၢတၢ်ဖံးတၢ်မၤအပူၤအံၤန့ၣ် အိၣ်ဝဲလီၤ. ဒီးအဝဲနကဘၣ်ပာ်သူၣ်ပာ်သး ဒ်သိးတၢ်မၤကဝံၤအဂီၢ် ပှၤကတဲနၤတၢ်အမံၤမံၤအမျိုးမျိုး, ဒီးသၢခါတခါန့ၣ် တၢ်ဝံသူၣ်စူၤဝံသးစူၤ နကဘၣ်မၤတၢ်လၢတၢ်သးစူၤအပူၤလီၤ. အခီပညီန့ၣ်န့ၣ် မ့ၢ်ဒၣ်ကစၢ်ယွၤအတၢ်မၤ, ဒီးမ့ၢ်တၢ်မၤလၢအဒိၣ်အမုၢ် လၢပှၤကလုာ်အတၢ်မၤ, အခီပညီ ဘီမုၢ်တၢ်သးခုကစီၣ်အတၢ်မၤ အဃိသတးန့ၣ်န့ၣ်ဒီး နကဘၣ်လဲၤတၢ်ဒီးတ တၢ်ဝံသူၣ်စူၤဝံသးစူၤ တၢ်သူၣ်စူၤသးနွဲၤ တၢ်ကျဲးစၢးတၢ်သပှၢ်ပှၢ်ဂဲၤလိာ်တၢ်သပှၢ်ပှၢ်အံၤန့ၣ်လီၤ. ဒီးလွံၢ်ခါတခါန့ၣ်မ့ၢ်ဝဲဒၣ် အပတီၢ်လွံၢ်ခါတခါန့ၣ် power for the task အခီပညီန့ၣ်န့ၣ် တၢ်မၤအဂီၢ်တၢ်စိတၢ်ကမီၤ နဒိးန့ၢ်ဘၣ်. အခီပညီ တၢ်မၤအဂီၢ် တၢ်စိတၢ်ကမီၤ တၢ်န့ၢ်စိန့ၢ်ကမီၤ တၢ်ဟ့ၣ်စိဟ့ၣ်ကမီၤ တၢ်စိတၢ်ကမီၤမ့ၢ်အိၣ်လၢနၢ်ပူၤအဃိသတးန့ၣ် တၢ်မၤဝဲအံၤန့ၣ်န့ၣ် အဝဲန့ၣ် အိၣ် four stages တၢ်မၤန့ၣ်ဃၢသး နစးထီၣ်မၤတၢ် ဒီးခံခါတခါန့ၣ်မ့ၢ်ဝဲဒၣ် တၢ်သူၣ်ဟးဂီၤသးဟးဂီၤန့ၣ်ကအိၣ်ဝဲ, နကဘၣ်အိၣ်ဒီးတၢ်ဝံသူၣ်စူၤဝံသးစူၤ, ဒီးနကဘၣ်မၤတၢ်အိၣ်ဒီးတၢ်စိတၢ်ကမီၤ power for the task အံၤန့ၣ်လီၤ. ဒီးတၢ်မၤလိ leadership lesson ယဲၢ်ခါတခါန့ၣ် work of God အဝဲန့ၣ်န့ၣ်မ့ၢ်ဒၣ် ယွၤအတၢ်မၤလီၤ. No work of God if initiated by Him တၢ်မၤလၢကစၢ်ယွၤစးထီၣ်မၢနမၤအီၤအံၤန့ၣ် တမ့ၢ်တၢ်မၤလၢအဆံးဘၣ်. အခီပညီန့ၣ် မ့ၢ်တၢ်မၤဖးဒိၣ်လီၤ. တၢ်မၤတမံၤမံၤ လၢကစၢ်ယွၤစးထီၣ်လၢနကမၤအီၤန့ၣ်န့ၣ် တမ့ၢ်တၢ်မၤအဆံးဘၣ်, မ့ၢ်ယွၤအတၢ်မၤ လၢယွၤအဲၣ်ဒိးမၤဝံၤအီၤ, ဒီးယွၤဃုထၢထီၣ်နၤ လၢနကဘၣ်မၤအီၤအဃိသတးန့ၣ်ဒီး နဘၣ်ဟ့ၣ်လီၤနသး ဒီးနဘၣ်မၤအီၤသပှၢ်ပှၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်ဆိၣ်မၢကဲကုၢ်အလီၢ်လီၤ. ကဟဲက့ၤဒီးသူၣ်ထီၣ်ဘှီထီၣ်က့ၤတၢ်, ဒီးအဝဲန့ၣ်ဒိးန့ၢ်ဘၣ်တၢ်ပျဲ မ့ၢ်ဒၣ်ကစၢ်ယွၤဟ့ၣ်ခွဲးဟ့ၣ်ယာ်အီၤလီၤ. မ့ၢ်တၢ်ဆၢကတီၢ်လၢကဟဲက့ၤဒီးကစးထီၣ်မၤထီၣ်က့ၤတၢ်အဂီၢ်လီၤ. လၢတၢ်န့ၣ်အဃိသတး ကစၢ်ယွၤဆိၣ်ဂ့ၤအဝဲသ့ၣ်, ဒီးကစၢ်ယွၤအိၣ်ဒီးအဝဲသ့ၣ်ဒီးတၢ်ဘျုးလီၤ. ဒ်န့ၣ်အသိးကစၢ်ဧၢ, ပတၢ်ဖံးတၢ်မၤသ့ၣ်တဖၣ်အိၣ်လၢတၢ်ကီတၢ်ခဲ တၢ်တမံၤတံာ်တာ် ပကစးထီၣ်အိၣ်ဒီးတၢ်ကီတၢ်ခဲ မၤတၢ်အဆၢကတီၢ်ဒီးအိၣ်ဒီးတၢ်သူၣ်ဟးဂီၤ သးဟးဂီၤ ပလိၣ်ဘၣ်တၢ်ဝံသူၣ်စူၤဝံသးစူၤ တၢ်စိတၢ်ကမီၤ တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအအိၣ်, ကစၢ်ယွၤကွၢ်က့ၤပှၤ ဆိၣ်ဂ့ၤက့ၤပှၤ တမ့ၢ်တၢ်မၤအဆံး လၢဘီမုၢ်အတၢ်မၤအပူၤဘၣ်န့ၣ် ပကသ့ၣ်ညါဒီးပကဟ့ၣ်လီၤပသးသပှၢ်ပှၢ် ကိးဒံကိးနီၢ်ဂၤဒဲး ဒ်ဝံဃာ်ကဲမၤဝဲအသိး ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.